ပှၤလၢတ subscribe ဘၣ် ဒီးလၢအဲၣ် share သ့ၣ်တဖၣ် မ်သုက like, share, comment ဒီးကွဲးလီၤတၢ်ကတိၤဖိ လၢယဂီၢ်လၢတၢ်လုၢ်ဒိၣ်ပှ့ၤဒိၣ်န့ၣ်တက့ၢ်. တၢ်ဘျုးလၢစုဖိစီၣ်လၢအဆီၣ်လီၤဘၣ်ဝဲဒၣ် like, share, subscribe သ့ၣ်တဖၣ်န့ၣ်လီၤ. တၢ်ဘျုးဖးဒိၣ်. တၢ်တဲဝဲဒၣ်တဘျီ လၢဝ့ၢ်တဝ့ၢ် ဒီးဘၣ်တၢ်သူၣ်လီၤန့ၢ်ဝဲဖီသ့ၣ်တဖၣ်လၢကရၢၢ်တဖျၢၣ်, ပကတဲလၢအကဲဒ်သိး zoo သဘီမ့ၢ်နီၤ. အဝဲန့ၣ်န့ၣ်အီၤတမ့ၢ် zoo က့ဘၣ်, မ့ၢ်ဝဲဒၣ်ကရၢၢ်တဖျၢၣ်လၢဖးလဲၢ်ဖးထီဒီး တၢ်သူၣ်လီၤဝဲဒၣ်ဖီသ့ၣ်တဖၣ် အါကလုာ်အါမျိုး ဒီးဃံးဃံးလၤလၤဂ့ၤဒိၣ်မးန့ၣ်လီၤ. ဒီးဖဲန့ၣ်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  ဖီသ့ၣ်တဖၣ်အံၤန့ၣ်န့ၣ် ဘၣ်တၢ်ကွၢ်ထွဲအီၤကိးဆၢကိးကတီၢ်ဒဲးန့ၣ်လီၤ. ဒီးဖဲန့ၣ်န့ၣ်န့ၣ် ဖီတခါအံၤန့ၣ် ဘၣ်လၢအဖီထီၣ် ဒီးဂ့ၤထီၣ်ဝဲဒၣ်အိၣ်ဝဲဒၣ် 12 နၣ်ရံၣ်, 12 လါတီၢ်ပူၤန့ၣ် အဝဲဖီထီၣ်ဝဲဒၣ်န့ၣ်လီၤ. ဒီးဘၣ်တနံၤန့ၣ်န့ၣ် ပှၤကညီတဂၤ လၢအမံၤမ့ၢ်ဝဲဒၣ်နီၢ်စုမုၣ်ဖိ, အဝဲထဲဝဲ ထဲသိးဒီးစုမုၣ်လီၤ. ပှၤတဂၤန့ၣ် ဒိတၢ်ဂ့ၤဒိတၢ်ဝါ အခီၣ်ဆူၣ်လီၤတုၤလၢအခီၣ်ထံး, ဒီးအဝဲဟဲလိာ်ကွဲဝဲဒၣ်လၢဖီကရၢၢ်ဝဲန့ၣ်အပူၤလီၤ. ဖီကရၢၢ်ဝဲန့ၣ်န့ၣ် မ့ၢ်ဝဲဒၣ်အဝဲအဖီကရၢၢ်လီၤ. ဒီးအဝဲဟဲလီၤဟးဝဲဒၣ်လၢအဖီကရၢၢ်ပူၤဝဲန့ၣ်ဒီး အဝဲဟဲသူၣ်ဖှံသးညီဒီးဖီသ့ၣ်တဖၣ်နၢမူထီၣ်, ဒီးထိၣ်ဖိလံၣ်ဖိသ့ၣ်တဖၣ်ပှ့ၤသယုၢ်သီၣ်မုၢ်မးနီၤ, အဖီကရၢၢ်တဖျၢၣ်န့ၣ်န့ၣ်, ဒီးအဝဲဟဲဒီး လၢဖီတၢ်ဆှုၣ်တခိၣ်အခီၣ်ထံးလၢအဖီထီၣ်ဖးဒိၣ်ဒီးနၢမူနၢဆှီန့ၣ် အဝဲဟဲဒါလီၤဝဲအချီၣ်ဖိ, ဒီးပာ်လီၤဝဲတၢ်အီၣ်တၢ်အီဖိဒီး အဝဲဟံးန့ၢ်တၢ်အိၣ်ဘှံး, ဒီးနီၢ်စုမုၣ်ဖိတဂၤန့ၣ်န့ၣ် မ့ၢ်ပှၤလၢအမံဆူၣ်စ့ၢ်ကီးလီၤ. အဃိသတးန့ၣ်န့ၣ် အဝဲပာ်ဒါလီၤအချီၣ်ဝံၤ အဝဲအီၣ်တၢ်သမီခံမီ, အီၣ်ဒီးစပံးသၣ်တဖျၢၣ်ခံဖျၢၣ်, တစိၢ်ဖိအဝဲမံဘၣ်အသးလၢ ဖီတၢ်ဆှုၣ်အခီၣ်ထံးဝဲန့ၣ်လီၤ. ဒီးတုၤမ့ၢ်လၢအဝဲမံဘၣ်အသးဒီး သးပ့ၤနီၣ်သးခယုၢ်ဆၢကတီၢ်န့ၣ်န့ၣ် ဒ့ၣ်ဒီမိၢ်ဖးခံဘ့ၣ်ဟဲဝဲဒၣ်န့ၣ်လီၤ. ဒီးဒ့ၣ်ဒီမိၢ်ဖးခံဘ့ၣ်ဟဲဝဲဒၣ် လၢနီၢ်စုမုၣ်ဖိကပၤဒီးကွၢ်ဝဲဒၣ်, အ့ၣ် နီၢ်စုမုၣ်ဖိတဂၤအံၤ ဒိၣ်တၢ်ဂ့ၤမး, အဝဲ အဝၤန့ၣ်တဲဝဲအမါန့ၣ်, ဒ့ၣ်ဖးန့ၣ်တဲဝဲဒ့ၣ်မိၢ်န့ၣ်, ဝဲဒ့ၣ်မိၢ်န့ၣ်ကွၢ်စၢ်ကွၢ်ထံး, အ့ၣ် နီၢ်စုမုၣ်ဖိလီၤအဲၣ်ဂ့ၤမး, ဒီးဒ့ၣ်မိၢ်တဲအီၤမ့ၢ်ဝဲ, ဒီးဒ့ၣ်မိၢ်တဲအီၤ, အ့ၣ် ဒိၣ်တၢ်ဂ့ၤကါ ပမ့ၢ်ဖျီၣ်ဒီးပဖိခွါတဂ့ၤယၤ, ဖိခွါအိၣ်တဂၤဒီးဖိသၣ်ခွါပှၢ်ဒီး ဒီး အဝၤတဲအီၤလၢ မ့ၢ်ဖျီၣ်ဒုးဂ့ၤဝဲ, နာ်က့အဲၣ်ပဖိခွါဘၣ်ကကဲဧါ, အဲၣ်ကဲတကဲဘၣ်ဆိ, ပဘၣ်သးန့ၢ်အီၤလၢပဖိခွါလီၤ. ဒီးဖဲန့ၣ်န့ၣ် အဝဲ ဒ့ၣ်ဒီမိၢ်ဖးခံဘ့ၣ်န့ၣ် အဖးတဘ့ၣ်န့ၣ် ကၠီၣ်ထီၣ်ဝဲဒၣ် နီၢ်စုမုၣ်ဖိအဝဲန့ၣ် ဒီးအဝဲဟဲက့ၤကၠီၣ်ဝဲဒၣ်လီၤ. ဒီးဟဲက့ၤဒီးဟဲက့ၤတုၤဖဲထံကျိကၢၢ်နံၤဒီး အဝဲထံၣ်ဝဲဒၣ် ဟဲကွၢ်စိဝဲဒၣ်လၢဝၣ်ဘၣ်ခီန့ၣ် လၢထံကျိဝၣ်ဘၣ်ခီန့ၣ် ဒ့ၣ်မိၢ်တဘ့ၣ်န့ၣ် တဲဒ့ၣ်ဖးတဲဝဲဒၣ်, နကွၢ်စၢ်ကွၢ်လၢနဟံၣ်တဖျၢၣ်အံၤ လီၤဃ့လီၤပှီၢ်န့ၣ် နီၢ်စုမုၣ်ဖိလၢအကမုာ်ကလဲၣ်, ဒီးမ့ၢ်ကန့ၣ်ဘၣ်မၤစၢၤလီၤ. ပဘၣ်က့ၤမၤကဆှဲကဆှီမၤပျီတစဲးသု ဖိခွါဖိသၣ်ခွါပှၢ်တဂၤအံၤ, တမၤပျီမၤကဆှီဘၣ်, မ့ၢ်ကဆှဲကဆှီနီၢ်စုမုၣ်ဖိလၢအဝဲကမုာ်ဝဲတစဲး မ့ၢ်ဧါ. ဒီးအဝၤန့ၣ်တဲအီၤ okay မ့ၢ်ကန့ၣ်န့ၣ် ကဲ ပာ်တီၢ်ဝဲဒၣ်နီၢ်စုမုၣ်ဖိလၢ ဘၣ်အံၤလၢပှၤကမၤန့ၢ်ဘၣ် ပှၤကဟဲဘၣ်တိၢ်ဘၣ်တဲာ်တမံၤမံၤန့ၣ် အဝဲပာ်လီၤဝဲဒၣ်လၢတကီဖီအလၢ်လိၤ, ဒီးပမံလီၤဝဲဒၣ်ဖဲန့ၣ်ဒီး အဝဲသ့ၣ်ဒီမိၢ်ဖးခံဘ့ၣ်က့ၤ ကူဂီၤထံလၢဝၣ်ဘၣ်ခီန့ၣ်လီၤ. ဒီးအဝဲက့ၤတုၤဝဲလၢဝၣ်ဘၣ်ခီဒီး အဝဲသ့ၣ်က့ၤမၤကဆှဲကဆှီမၤပျီဝဲဒၣ်အဟံၣ်အဃီ ဒ်သိးနီၢ်စုမုၣ်ဖိန့ၣ် ဟဲအိၣ်ဝဲကမုာ်န့ၣ်လီၤ. ဖဲန့ၣ်န့ၣ်နီၢ်စုမုၣ်ဖိန့ၣ် အဝဲနီၣ်ထီၣ်ဘၣ်အသး လၢတကီဖီအလၢ်လိၤဝဲန့ၣ်လီၤဘျီ အဝဲကွၢ်ဝဲဒၣ် ဟဲမတၤဟဲပာ်ယၤဖဲလဲၣ်, ယဟဲအိၣ်ပၠးလၢထံခၢၣ်သးပၠးအၢ, ဝံၤလီၤဘျီန့ၣ်ယၤ မၤစၢၤယၤ ကိးပသူဝဲဒၣ်မၤစၢၤယၤ, ယစံၣ်လီၤတဘၣ်လၢၤဘၣ် ယလဲၤတဘၣ်လၢၤဘၣ်, ယအိၣ်လၢထံဖီခိၣ်ဖဲအံၤလီၤ. ဖဲန့ၣ်လီၤဘျီန့ၣ်န့ၣ် အဝဲဟီၣ်ကိးပသူမၤစၢၤယၤ မၤစၢၤယၤ, ဘၣ်ဆၣ်နာ်က့ တထံၣ်ပှၤကညီနီတဂၤလၢမၤစၢၤအီၤဘၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲသူၣ်ပျံၤသးဖုးဒီးဟီၣ်ခိၣ်ပသူလီၤဘျီဖဲန့ၣ်န့ၣ် ညၣ်ဖိတဘ့ၣ်န့ၣ် ဟဲလၢထံကျါဒီး ကနၣ်ဝဲဒၣ်နီၢ်စုမုၣ်ဖိဟီၣ်သီၣ် ဃ့တၢ်မၤစၢၤ ဒီး အဝဲဒီးတသ့ဖဲသ့ဘၣ်မၤစၢၤအီၤလီၤ. ဖဲန့ၣ်ညၣ်ဖိန့ၣ် စံၣ်တဖုအ့ၣ်ဝဲဒၣ် အဝဲကၢ်ဒိဝဲန့ၣ်န့ၣ် အ့ၣ်ဝဲဒၣ်တထံၣ်ခံထံၣ် အကစၢ်အမဲာ်သွံၣ်လီၤနာ်က့ သးကညီၤနီၢ်စုမုၣ်ဖိ ဒီးအဝဲဆဲးအ့ၣ်ဝဲဒၣ်တုၤလၢ တကိဖီလာ်ဝဲန့ၣ်န့ၣ် ထီၣ်တဲာ်ဒီးတကိဖီလာ်ဝဲန့ၣ် လီၤတဲာ်ဒီး နီၢ်စုမုၣ်ဖိန့ၣ်ဖုးဘၣ်သးလီၤဘျီ အဝဲ ဟ့ၣ်ဝဲအံၤ ပှၤဟဲမၤစၢၤယၤတဂၤလီၤ. အဝဲစံးဘျုးစံးဖှိၣ်ဝဲလီၤ. လီၤညၣ်ဖိတဘ့ၣ်န့ၣ်တခွ့ထီၣ်လၢတၢ်ဖီခိၣ်လီၤဘျီ အဝဲကွၢ်ဝဲဒၣ် ညၣ်ဖိ ယစံးဘျုးစံးဖှိၣ်နၤဒိၣ်မးလၢနမၤစၢၤယၤန့ၣ်လီၤ. အဝဲလီၤတဲာ်လီၤဘျီ အဝဲလီၤဆွံဝဲဒၣ် လၢထံကျိဝဲန့ၣ်န့ၣ် လီၤဆွံလီၤအဝဲသးခုညါ အဝဲဝဲဒီးပၠၣ်ထံလၢအလိၤ အဝဲအိၣ်လၢတကိဖီလာ်လိၤဒီး အဝဲမၤဘၣ်ကၠီၣ်သးတၢ် အဝဲတလုၢ်ဘၣ်ထံလုၢ်ဘၣ်နိယၤန့ၣ် ဝံၤလီၤတစိၢ်ဖိန့ၣ်ယါ ထိၣ်ဒ့ၣ်ထံတဖၣ်န့ၣ် ဟဲယူၤလီၤတဘျီဂီၢ်န့ၣ် ခွဲခွဲခွီခွီ စံၣ်တဖုစံၣ်တဖု နီၢ်စုမုၣ်ဖိ တကိဖီလာ်ဝဲန့ၣ် ဒံဝံၤဒံဝါ အဝဲပျံၤတၢ်လီၤ. အဝဲဟီၣ်ခိၣ်ပသူဒီးနာ်က့ ထိၣ်ဒ့ၣ်ကျါတသ့ၣ်ညါတၢ်နီတမံၤ အဝဲဝါဃီၤဝဲထံန့ၣ် လၢအဂံၢ်လၢာ်ဘါလၢာ်တဘျီဂီၢ်န့ၣ်န့ၣ် အဝဲလဲၤလီၤဝဲဒၣ်လၢထံကျိလၢအဆဲးဖးအသီတဒ့ အဝဲလဲၤလီၤဝဲလၢထံကျိဆဲးဖးအသီတဒ့ဝဲန့ၣ် ဒီးထိၣ်ဒ့ၣ်တဖၣ်န့ၣ် အဝဲပူၤဖျဲးဝဲဒၣ်လၢ အဝဲလၢအဝဲလီၤဝဲဒၣ်လၢထံကျိအဒ့တခါန့ၣ်လီၤ. တလဲၤဘၣ်လၢထိၣ်ဒ့ၣ်ဟဲလုၢ်ထံလီၤအကျိၤဘၣ်န့ၣ်လီၤ. ဒီးဖဲန့ၣ်အဝဲလီၤလၢထံကျိအဒ့ဒီး အဝဲဂုာ်ကျဲးစၢး ကွၢ်ဃုဝဲဒၣ်တၢ်လီၢ်တၢ်ကျဲလၢအဝဲကဟးထီၣ်န့ၣ်လီၤ. ဒီးဖဲန့ၣ်အဝဲလဲၤလီၤ တကိးဖီလာ်ဝဲန့ၣ် လဲၤလီၤဘၣ်လၢသ့ၣ်ကရၢတကရၢ, အဝဲသ့ၣ်မုၣ်တကရၢန့ၣ်လီၤဘျီန့ၣ် အဝဲစဲဘူးတ့ၢ်ဃာ်ဖဲန့ၣ်လီၤ. နီၢ်စုမုၣ်ဖိဝဲန့ၣ်ထီၣ်ဝဲဒၣ်လၢ တၢ်လိၤဖဲန့ၣ် ဃုကျဲဒ်သိးကပူၤဖျဲးဝဲလီၤ. ဒီးထီၣ်ဝဲဒၣ်လၢ သ့ၣ်တပှီၢ်ဝဲန့ၣ်အလိၤဒီး အဝဲထီၣ်ဝဲတခီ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 ဒီး အဝဲလဲၤတုၤဝဲဒၣ်လၢ သ့ၣ်ဖးဒိၣ်တခိၣ် အဝဲလၢပှၤယီၢ်ဝဲန့ၣ် သ့ၣ်ဖးဒိၣ်တခိၣ်လီၤ. အဝဲလဲၤပိာ်ဝဲသ့ၣ်ဒ့ဝဲန့ၣ် ဃဲၤလဲၤကွၢ်ဝဲဒၣ် ထံၣ်ဝဲဒၣ်လၢသ့ၣ်ကအိၣ်တခိၣ်, သ့ၣ်ကအိၣ်တခါ ကမ့ၢ်လၢထိၣ်တကျါန့ၣ် လဲၤမၤပာ်ဝဲအကိယါန့ၣ်သု, ဘျီအဝဲလဲၤလီၤကွၢ်လီၤဝဲသ့ၣ်ကိတခါအံၤ, အဝဲခဲမုၢ်ခဲပျီဒီး အဝဲခွဲသူၣ်ခွဲပျီလီၤဝဲဒၣ် ဝံၤလီၤဘျီန့ၣ် နမၤပျီဝဲဒၣ်ဝံၤလီၤဘျီ, အဝဲမံဘၣ်ဒ်သိးအဝဲမံဆူၣ်န့ၣ် အဝဲမံဘၣ်သးဖဲန့ၣ် ဒီးတုၤမ့ၢ်အဝဲမံဘၣ်သးဒီးဘျီန့ၣ် တနီၣ်တၢ်နီတမံၤဘၣ်လီၤဘျီန့ၣ်န့ၣ်, ဖဲန့ၣ်န့ၣ်န့ၣ် ယုၢ်တဒုဟဲဝဲလီၤ. ယုၢ်တဒုန့ၣ်မ့ၢ်ဝဲဒၣ်ယုၢ်ဖိသၣ်ခွါပှၢ် ဃိဃဲး လၢအလၢခွံတဒုန့ၣ် အဝဲဟဲဝဲဒၣ်ဖဲသ့ၣ်ဝဲန့ၣ် အလိၤဒီး အဝဲဟဲကွၢ်နုာ်ဝဲဒၣ်လၢသ့ၣ်ကိပူၤဒီး အဝဲထံၣ်ဝဲဒၣ်လၢနီၢ်စုမုၣ်ဖိတဂၤန့ၣ်လီၤ. ပှၤယုၢ်တဒု ကွၢ်လီၤဝဲဒၣ် တဲထံၣ်ဘၣ်ပှၤကညီဒိၣ်တၢ်ဂ့ၤ ဒိၣ်တၢ်ဝါကနီဘျီ, ဒီးအခိၣ်ဆူၣ်ဖးထီဒီးဒိၣ်တၢ်ဂ့ၤ, ပှၤဝဲအံၤဒုး ယမ့ၢ်က့ၤကၠီၣ်ဒုးနၤ, ပှၤကစံးပတြၢၤယၤ, ပှၤကဘၣ်သူၣ်ဘၣ်သးန့ၢ်စၢၤယၤလီၤ. ဒီးအဝဲမ့ၢ်သ့ၣ်ညါယၤဒီး မ့ၢ်အဲၣ်ယၤကဲတကဲဧါဒီး သ့ၣ်ညါမး, ယဘၣ်က့ၤကၠီၣ်ဒုးကဲလၢယမါလီၤ. ဖဲန့ၣ်လီၤဘျီန့ၣ် အဝဲဖဲနီၢ်စုမုၣ်ဖိမံဘၣ်သးန့ၣ် အဝဲကၠီၣ်ထီၣ်ဝဲဒၣ် ယုၢ်သုးဝဲန့ၣ် ကၠီၣ်ထီၣ်ဝဲဒၣ် နီၢ်စုမုၣ်ဖိဒီးဟဲက့ၤကၠီၣ်ဝဲဒၣ်လၢအဟံၣ်လီၤ. ဒီးတဘျီညါအံၤ အဝဲဆိကမိၣ်လီၤဝဲဒၣ်ဒီး နမ့ၢ်ကဲယမါဒီးတၢ်လၢတၢ်ပှဲၤလီၤ. ယလိၣ်ဘၣ်ယမါယဃုတဘၣ်ဘၣ်နီၤ. နီၢ်စုမုၣ်ဖိဧၢ, နမ့ၢ်နီၣ်ထီၣ်သးဒီး အဝဲအဲၣ်ကွၢ်ယၤတဘီမးနီၤ. အဝဲတဲဝဲဒၣ်ကန့ၣ်လီၤဘျီန့ၣ်န့ၣ် အဝဲကစၢ်နာ်က့ မံဝဲဒၣ်လၢအဒၢးခါဂၤတခါ, မ့မ့ၢ်နီၢ်စုမုၣ်ဖိန့ၣ် ပာ်နုာ်ဝဲအလီၢ်ဒီး ဒါလီၤနုာ်ဝဲဒၣ်ဒီး လီၤမံလီၤဒါ ကပုာ်လုာ်ဒီးမၤနၢမူနၢဆှီဝဲဒၣ်ဒီး ဒုးမံဝဲဒၣ်ဖဲတၢ်လီၢ်လၢ နီၢ်စုမုၣ်ဖိမံဝဲန့ၣ်လီၤ. ဒီးတုၤမ့ၢ်နီၢ်စုမုၣ်ဖိ အမံပၢၢ်ထီၣ်ဒီး အဝဲနီၣ်ထီၣ်သးလၢအအိၣ်လၢဒ်သိး sofa ခိၣ်သ့ၣ် ကပုာ်ကပာ်ဒီးဟံၣ်တဖျၢၣ်အံၤန့ၣ်န့ၣ် လီၤဘီလီၤမုၢ်ဂ့ၤမး, နာ်က့ဟဲအိၣ်လၢမတၤဟံၣ်လဲၣ်, မ့ၢ်မတၤအဟံၣ်အဃီလဲၣ်. အဝဲဆိကမိၣ်ထီၣ်ဝဲဒၣ် ယကူၣ်သးဂံၢ်စၢ်ယၤတဂၤဒီး ယမံဆူၣ်ဘၣ်, ပှၤဟဲကၠီၣ်ယၤဒီးယတနီၣ်, ပှၤမ့ၢ်တီၢ်သံယၤဒီးယတသ့ၣ်ညါ, တၢ်အံၤတၢ်ကီဒိၣ်မးနီၤ, ယကဘၣ်မၤဒ်လဲၣ်, မ့ၢ်မတၤဟံၣ်အဃီလဲၣ်. အဝဲဂဲၤထၢၣ်လီၤဘျီန့ၣ်ဧါ, ဒ်သိးကသံၣ်ထူၣ်မဲသ့မတၤသ့, ဒ်သိးတၢ်အီၣ်တၢ်အီလၢဂီၤခီကအီၣ်ဝဲအဂီၢ်န့ၣ် တၢ်ကတဲာ်ကတီၤပာ်န့ၢ်ခဲလၢာ်ခဲဆ့လီၤ. နာ်က့တထံၣ်ဝဲပှၤကစၢ်ဘၣ်. ဖဲန့ၣ်လီၤဘျီန့ၣ်ယါ အဝဲဂဲၤထၢၣ်ပျၢ်မဲာ်ပျၢ်နါဝံၤ မၤကဆှဲကဆှီအသးဝံၤ ဝံၤလီၤဘျီန့ၣ်န့ၣ် အဘၣ်သးဖိသနါခါဒီး သနါခါအိၣ်ဆိး တၢ်အိၣ်ပြးလၢအဂီၢ်လီၤ. ဝံၤလီၤဘျီန့ၣ် အဝဲမၤကဆှဲကဆှီအသးဖိ အမဲာ်အနါဝံၤလီၤဘျီန့ၣ် လဲၤလၢတၢ်အီၣ်လီၢ်ဒီး ဟးကွၢ်ဃူတၢ်ဒီး လဲၤဝဲလၢတၢ်အီၣ်လီၢ်ဒီး ထံၣ်န့ၢ်ဝဲဒၣ်တၢ်အီၣ်လီၢ်ဒီး အဝဲ ဝၢ်လီၤအီၣ်ဝဲဒၣ် မ့ၢ်မတၤဟံၣ်ဃီတဖျၢၣ်အံၤလဲၣ်နီၤ. ဆိကမိၣ်ထီၣ်ဝဲဒၣ် တၢ်လၢတၢ်ပှဲၤညါ, ယမ့ၢ်အိၣ်ဘၣ်လၢဟံၣ်တဖျၢၣ်ဒီး ယကဖးမုာ်ညါနီၤ. ဖဲန့ၣ်လီၤဘျီန့ၣ်န့ၣ် အဝဲဆိကမိၣ်ထီၣ် ဒီးအီၣ်တၢ်ဝံၤဆၢကတီၢ်ဒီး အဝဲဟဲက့ၤထီၣ်လၢတၢ်မဲာ်ညါဒီးထံၣ်ဝဲဒၣ် ယသ့ၣ်ဃိဃဲၣ်ဖိသၣ်ခွါပှၢ်တဒုန့ၣ် အဝဲဆ့ၣ်နီၤဝဲဒၣ်လၢ လီၤဆ့ၣ်နီၤခိၣ်န့ၣ် ဒီးအဝဲကွၢ်ဝဲဒၣ် နီၢ်စုမုၣ်ဖိဒီးနံၤထီၣ်ဝဲဒၣ်, နီၢ်စုမုၣ်ဖိဒီးကွၢ်ဒီး တၢ်ဃိဃဲၣ်ဃၣ်သ့တဒုအံၤ မ့ၢ်ဟဲမၤမတၤဖဲဖဲအံၤလဲၣ်. ဒီးအဝဲသံကွၢ်ဝဲဒၣ် နဟဲမၤမတၤဖဲအံၤလဲၣ်. ဒီး ယသ့ၣ်တဲဝဲဒၣ် ယဟဲမၤမတၤဖဲအံၤလဲၣ်, ယဘၣ်သံကွၢ်လၢနၤ, နဟဲမၤမတၤဖဲအံၤလဲၣ်. ဒီးယဲယတသ့ၣ်ညါ, ပှၤဟဲကၠီပာ်ယၤဖဲအံၤ မ့ၢ်ဒ်လဲၣ်ဒ်လဲၣ် ယတသ့ၣ်ညါ, မ့ၢ်ကၢ်န့ၣ်နၤန့ၣ်မတၤလီၤ, နီၢ်စုမုၣ်ဖိသံကွၢ်အီၤ. ယၤန့ၣ် ယကဲဝဲဒၣ်ဖိသၣ်ခွါပှၢ် ယုၢ်သုတဒုလီၤ. ခဲခဲအံၤန့ၣ်န့ၣ် ယလဲၤမၤန့ၢ်နၤ, ယဟဲက့ၤကၠီန့ၢ်နၤ, ဒီးယဟဲက့ၤပာ်နၤလၢဟံၣ်လၢယဃီ. အဃိသတးန့ၣ်န့ၣ် နမ့ၢ်အဲၣ်ယၤန့ၣ် ဝံၤလီၤ. တၢ်ခဲလၢာ်န့ၣ်လၢပှဲၤလၢနဂီၢ်လီၤ. အဃိသတးန့ၣ်န့ၣ် နအဲၣ်ယၤတကဲယၤ, နမ့ၢ်အဲၣ်ယၤနတလိၣ်မၤတၢ်နီတမံၤဘၣ်, နအိၣ်လၢဟံၣ်န့ၣ် ဝံၤလီၤ. တၢ်န့ၣ်မး နီၢ်စုမုၣ်ဖိတဲဒၣ် ဒီးယဒိတၢ်ပိာ်အမုၣ်ဒီး ဂ့ၤဂ့ၤဝါဝါဘၣ်ယၤဒီး ယလဲၤတိၢ်ပသ့လၢနၤတဂၤအံၤ, အဝဲယအဲၣ်နၤဘၣ်ကလီဧါ, နဖိသၣ်ခွါပှၢ်ဒီးမၤသးကဆှဲကဆှီ, နဃိာ်သ့နဃၣ်သ့တဘၢဘၢန့ၣ်န့ၣ်, ကစၢ်ဧၢ, မ့ၢ်နကဘၣ်သးတၢ်ဒ်လဲၣ်နီၤ. ဖဲန့ၣ်လီၤဘျီယုၢ်သုတဲဝဲဒၣ် ဒ်လဲၣ်ဒ်လဲၣ်ဂ့ၤန့ၣ် ယၤန့ၣ် ယမါတအိၣ်နီတခီဘၣ်, တၢ်ဖိသၣ်ခွါပှၢ်လီၤ. နမ့ၢ်အဲၣ်ယၤန့ၣ် တလိၣ်နမၤတၢ်နီတမံၤဘၣ်. နအိၣ်လၢဟံၣ်ပူၤန့ၣ်ဘၣ်လီၤ. နီၢ်စုမုၣ်ဖိတဲဝဲဒၣ် အိၣ်ခိးကွၢ်သ့, အဆၢကတီၢ်မ့ၢ်ဘၣ်ဒီး ယကအၢၣ်လီၤကွၢ်နၤ, ခဲအံၤယလဲၤယက့ၤတဘၣ်နီတပူၤဘၣ်အဃိသတးန့ၣ်န့ၣ်, အဝဲဂၤ ခိးကနၣ်ဘၣ်စၢၤ ယတဟ့ၣ်နၤတၢ်အၢၣ်လီၤဒံးဘၣ်. ဒီးဖဲန့ၣ်လီၤဘျီန့ၣ်န့ၣ် နီၢ်စုမုၣ်ဖိန့ၣ် အဝဲတဲသကိးဒီးယုၢ်သုဝဲန့ၣ်လီၤဘျီန့ၣ်န့ၣ်, ယုၢ်စီၤပၤလၢအအိၣ်လၢတၢ်လီၢ်ဂၤတတီၤန့ၣ် အဝဲဟဲဟးဝဲဒၣ်ဖဲ ယုၢ်ဖိသၣ်ခွါပှၢ်ဝဲန့ၣ်အိၣ်ဒီး အဝဲထံၣ်ဝဲဒၣ်လၢယုၢ်ဖိသၣ်ခွါပှၢ်ယုၢ်သုဝဲန့ၣ် တဲသကိးဒီးနီၢ်စုမုၣ်ဖိဒီး ယုၢ်စီၤပၤဝဲန့ၣ် ဟဲဒီးထံၣ်ဝဲဒၣ်နီၢ်စုမုၣ်ဖိဒီး ယုၢ်သုနဟံးနမါလံဧါ, အိၣ် ယဟံးယမါဒံးဘၣ်, အဝဲယုၢ်စီၤပၤတဲအီၤ, ဒီးနီၢ်စုမုၣ်ဖိတဂၤအံၤ ဒိၣ်တၢ်ဂ့ၤဒီးဟဲအိၣ်လၢနဟံၣ်ကလီၤ. ဒီးအဝဲတဲဝဲဒၣ် မ့ၢ်ဘၣ်ယလဲၤမၤန့ၢ်အီၤလၢသ့ၣ်ကအိပူၤလီၤ. ယဆိကမိၣ်လၢယကဟဲက့ၤဒုးကဲယမါဒီးအဝဲတအၢၣ်လီၤယၤဒံးဘၣ်. ဒီးဖဲန့ၣ်န့ၣ်န့ၣ် ယုၢ်စီၤပၤတဲအီၤ, အမ့ၢ်တအၢၣ်လီၤနၤန့ၣ်န့ၣ်, ယၤအံၤ ယကမၤန့ၢ်လၢအကဲထီၣ်ဝဲဒၣ်ယမါ, ယဒဲမုၣ်, ယကဘၣ်သးဒီးယဖိခွါ. လီၤဖဲန့ၣ်လီၤဘျီန့ၣ်န့ၣ် ယုၢ်သုဝဲန့ၣ်တဲဝဲတသ့ဘၣ်, တသ့ဘၣ်ဘၣ်ဒီးတသ့ဘၣ်လီၤ. အဃိသတးန့ၣ်န့ၣ် အဝဲနီၢ်စုမုၣ်ဖိတအဲၣ်နၤဒီး တအဲၣ်ယၤနာ်က့, အဝဲတဲယၤအိၣ်ခိးကဟ့ၣ်ယၤတၢ်အၢၣ်လီၤ. ဒီးယုၢ်စီၤပၤန့ၣ်တဲအီၤ, အၢ ကဟ့ၣ်နၤတၢ်အၢၣ်လီၤန့ၣ်တံာ်တာ်လီၤ. ယကမၢ အဝဲဂၤအိၣ် အဲၣ်ဒီးယဖိခွါလီၤန့ၣ်မး. ဘျီဖဲန့ၣ်လီၤဘျီန့ၣ်န့ၣ်န့ၣ် နီၢ်စုမုၣ်ဖိတဲဝဲ, ဟၢ သုတၢ်အံၤယအဲၣ်သုတသ့နီတဂၤဘၣ်. အဝဲသုဘၣ်အ့ၣ်လိာ်ပၠးသုသး သုဘၣ်တဲအါလိာ်သုသး. ဖဲန့ၣ်နီၢ်စုမုၣ်ဖိန့ၣ် က့ၤဝဲနုာ်လီၤလၢအဒၢးခါပူၤန့ၣ်လီၤ. ဖဲန့ၣ်ယုၢ်စီၤပၤန့ၣ်တဲအီၤ, အဝဲ မ့ၢ်လၢယကွၢ် နီၢ်စုမုၣ်ဖိဂ့ၤလံ, ဒီးယအဲၣ်ဒိးဒုးကဲထီၣ်ဝဲဒၣ်လၢ ယဒဲမုၣ်, နၤနာ်က့နကွၢ်ဂ့ၤလံ, နအဲၣ်ဒိးဒုးကဲထီၣ်လၢနမါ, အဃိသတးန့ၣ် ပခံဂၤအံၤန့ၣ်န့ၣ် ပတၢ်ဘၣ်သးဒ်သိးသိးလံ. နာ်က့ထဲတမံၤလၢ ပကမၤန့ၢ်နီၢ်စုမုၣ်ဖိတဂၤအဂီၢ်န့ၣ် နၤဒီးယၤပဘၣ်အိၣ်ဒီးတၢ်ပြၢသ့ၣ်တဖၣ်န့ၣ်လီၤ. တၢ်တၤလိာ်သး တၢ်ပြၢယၤန့ၣ်မ့ၢ်နီၤ, ဒီး ယဖိသၣ်ခီပှၤတဲအီၤ နကပြၢဒီးယၤမတၤလဲၣ်, မ့ၢ်ပြၢန့ၣ် အဝဲ မၤနံၤလီၤမ့ၢ်ဧါ, တၢ်ပြၢန့ၣ်အိၣ်ဒၣ်တခါလီၤ. တၢ်ပြၢန့ၣ်အိၣ်ဒၣ်တခါလီၤ. ဒီးစီၤပၤတဲဝဲဒၣ် တၢ်ပြၢတခါအံၤန့ၣ်န့ၣ် နမၤမ့ၢ်န့ၢ်န့ၣ် ဟံးတၢ်နီၢ်စုမုၣ်ဖိ, နမၤမ့ၢ်တန့ၢ်န့ၣ် နီၢ်စုမုၣ်ဖိန့ၣ် ကဘၣ်ကဲယဒ့မုၣ်န့ၣ်လီၤ. ဖဲန့ၣ်လီၤဘျီ ယစီၤပၤတဲ okay, ယသုတဲ okay, ကဲ စးထီၣ်ဟီ, အတဲဝဲဒၣ် ခဲမုၢ်နၤန့ၣ် လၢမုၢ်ခံၣ်လီၤဝံၤန့ၣ် ထဲတသီတီၢ်ပူၤန့ၣ်န့ၣ် တုၤလၢမုၢ်ဝါထီၣ်ဝါထီၣ်ဖဲ 5 နၣ်ရံၣ် 6 နၣ်ရံၣ်ဖဲန့ၣ်မ့ၢ်နီၤ, တၢ်ဆၢကတီၢ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤ. တနၤညါန့ၣ် ကဘၣ်တ့ဝဲဒၣ် တိၤထူတဘိ တိၤစ့တဘိ တုၤလၢနဟံၣ်ဒီး လၢယစီၤပၤအနုၢ်န့ၣ်လီၤ. ဒီးယဖိသၣ်ခီပှၤန့ၣ် ဆိကမိၣ်ထီၣ်ဝဲဒၣ် ယဘၣ်တ့တၢ်ဝဲန့ၣ် ကဘၣ်မ့ၢ်အညီဧါ, ဒီးစီၤပၤတဲန့ၣ် ကဘၣ်တ့ဝဲဒၣ်တိၤထူတဘိ ဒီးတိၤစ့တဘိ, ကဘၣ်ကဲထီၣ်ဝဲတနၤဃီတုၤလၢ ယနုၢ်ဒီးလၢနဟံၣ်လီၤ. ဒီးစီၤပၤန့ၣ်ဆိကမိၣ် ယမ့ၢ်မၤဒ်န့ၣ်ဒီး တမ့ၢ်တ့ဝဲကန့ၢ်ဘၣ်အဃိသတးန့ၣ် ယကန့ၢ်ဘၣ်ဝဲဒၣ်နီၢ်စုမုၣ်ဖိလီၤတံၢ်လံန့ၣ်လီၤ. အဝဲဖဲန့ၣ်လီၤဘျီန့ၣ်န့ၣ် ဖိသၣ်ခွါပှၤယသုဝဲန့ၣ်တဲအီၤ okay, မ့ၢ်ကန့ၣ်န့ၣ် စးထီၣ်လီၤ. မုၢ်နၤခီလီၤဘျီန့ၣ်ယါ အဝဲတိၤထူတဘိ တိၤစ့တဘိန့ၣ် ယုၢ်ဖိသၣ်ခွါပှၤဝဲန့ၣ် ငါန့ၢ်ဝဲဒၣ်ယုၢ် ဒီးအမိၢ်ဒီးအဆံးဖိအမတၤန့ၣ် ဟဲမၤထီၣ်ဝဲဒၣ်တိၤထူဝဲန့ၣ် ဒီးတဘိဒီးတိၤစ့တဘိဝဲန့ၣ် မၤလီၤနီၤ တဒူၣ်ဘူးသးဘၣ် အီထံအီသ့ အီတၢ်တသ့တၢ်နီတမံၤဘၣ် အီဒၣ်သ့ထံတခါ ဘၣ်တဲတနၤညါလၢအဝံၤလီၤ. တိၤထူတဘိ တိၤစ့တဘိ ဝံၤလီၤဘျီန့ၣ်န့ၣ်ဧါ ယုၢ်တဖၣ်န့ၣ်ဒီးပြံဒီးပြီဒီး မိၢ်ဒံဒီးမိၢ်ဒီးန့ၣ် ဟဲဝဲလီၤတဲဝဲဒၣ်တိၤထူဒီးတိၤစ့ဝဲန့ၣ် တဲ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 ဝဲဒၣ်န့ၣ် တအီၣ်မ့ၤအီၤ ပကတဲအီဒ့အီထံမ့ၢ်နီၤ တအီၣ်မ့ၤဘၣ်နီၤ ဒီးယုၢ်ဖိသၣ်ခွါပှၤတဒီအီၣ်မ့ၤဘၣ်အဃိသတးန့ၣ် အဝဲသ့ၣ်တအီၣ်ဘၣ်မ့ၤဘၣ် အဃိသတးန့ၣ် အဝဲသ့ၣ်ဂုာ်ကျဲးစၢးတ့ဝဲဒၣ်တအိၣ်ဘှံးအိၣ်သါဘၣ်န့ၣ်လီၤ. ဒီးအဝဲသ့ၣ်တ့တၢ်ဝဲန့ၣ်န့ၣ် တ့ဝဲဒၣ် တုၤထီၣ်ထီၣ်ဘး ဒီးမုၢ်ဝါထီၣ်ဝဲဒၣ် 6 နၣ်ရံၣ်ဝံၤလီၤဘျီန့ၣ်န့ၣ် ယုၢ်တဖၣ်န့ၣ်လီၤဘှံးလီၤတီၤဒီး အဝဲက့ၤမံဝဲဒၣ်လၢတဂၤလၢအလီၢ်တဂၤလၢအဟံးထီၣ်ဝဲဒၣ်ဝဲန့ၣ်လီၤ. ဖဲန့ၣ်ယုၢ်စီၤပၤဝဲန့ၣ်န့ၣ် ဂဲၤထၢထီၣ် အဝဲပျၢ်မဲာ်ပျၢ်နါဝံၤလီၤဘျီ အဝဲသ့ၣ်နီၣ်ဘၣ်ဝဲတၢ်အၢၣ်လီၤဒီး တၢ်တၤတၢ်ဒီး အဝဲယုၢ်ဖိသၣ်ခွါပှၤဝဲန့ၣ် မ့ၢ်မၤဝဲကကဲထီၣ်ဒ်လဲၣ်. ယဲဒ် ယဆိကမိၣ်လၢကဲထီၣ်တသ့ဘၣ်ဒီး အဝဲပျၢ်မဲာ်ပျၢ်နါဝံၤတဘျီဒီးဃီဒီး အဝဲကွၢ်လီၤတၢ်လၢတၢ်မဲာ်ညါဒီးထံၣ်ဝဲဒၣ် တိၤထူတဘိဒီးတိၤစ့တဘိန့ၣ်လီၤ. ဟ့ တၢ်ခါဟဲတုၤလၢယဟံၣ်ခီၣ်ထံးလံမး အဝဲဆိကမိၣ်တၢ်ကအီၣ်ဒီး အဝဲစံၣ်လီၤဝဲဒၣ်လၢ တိၤထူဝဲန့ၣ်ဒီး အဝဲဟဲပိာ်ထီၣ်ဝဲဒၣ်ဒီးတုၤဝဲဒၣ်လၢ အဝဲယုၢ်ဖိသၣ်ခွါပှၤဟံၣ်န့ၣ်လီၤ. ဖဲန့ၣ်န့ၣ်န့ၣ် ကွၢ်ဝဲဒၣ်တိၤထူဒီးတိၤစ့ဒီး ကဲထီၣ်လံလီၤ. ယုၢ်စီၤပၤဝဲန့ၣ်ဟဲဝဲဒၣ်လၢ အဝဲ ဖိသၣ်ခွါပှၤတဲဝဲဒၣ် နၤတဂၤအံၤ နမၤတၢ်ဖးကဲထီၣ်ညါ အဃိသတးန့ၣ်န့ၣ် ယတၤတၢ်နၤတဘူၣ်လၢၤဘၣ်န့ၣ်လီၤ. နီၢ်စုမုၣ်ဖိန့ၣ်ကွၢ်ဖဲနကမၤလၢယတမၤတ့တၢ်နးလၢၤဘၣ်န့ၣ်လီၤ. ဖဲန့ၣ်ယုၢ်ဖိသၣ်ခွါပှၤနာ်က့ အဝဲမ့ၢ်လၢတ့တၢ်လီၤဘှံးလီၤတီၤဖဲန့ၣ်လီၤဘျီန့ၣ်န့ၣ် နီၢ်စုမုၣ်ဖိန့ၣ်န့ၣ် ကွၢ်ဝဲဒၣ်လၢယုၢ်ဝဲန့ၣ်မံဘၣ်သးဒီး အဝဲဟးထီၣ်ဝဲဒၣ်လၢတၢ်ချၢ လၢဟံၣ်ကရၢၢ်ချၢန့ၣ်လီၤ. ဒီးဟံၣ်ကရၢၢ်ချၢဖဲန့ၣ်လီၤဘျီန့ၣ်န့ၣ် အဝဲဟးဒီး အဝဲခီလီၤတလံၣ်ဒီးအခီၣ်ဆါ ဒီးကိးပသူဝဲဒၣ်မၢဝၤမၤစၢၤသးန့ၣ်လီၤ. ဒီးဖဲန့ၣ်န့ၣ်န့ၣ် စၢၤကပ့ၤဖိတဖၣ်န့ၣ် ဟဲဒီးကွၢ်ဝဲဒၣ်နီၢ်စုမုၣ်ဖိတဂၤအံၤ အခီၣ်ဆါအဃိသတးန့ၣ် အဝဲသ့ၣ်ဟဲဖီထီၣ်ဝဲဒၣ်နီၢ်စုမုၣ်ဖိဝဲန့ၣ်ဒီး ယူၤကၠီထီၣ်ဝဲဒၣ်န့ၣ်လီၤ. ဒီးယူၤကၠီထီၣ်ဝဲဒၣ်လီၤဘျီန့ၣ် လၢတၢ်ဖးဖီထီၣ်ဒီး ဟဲက့ၤပာ်လီၤဝဲဒၣ်ဖဲ အဝဲဖီကရၢၢ်လၢအမံဝဲဒၣ်ဖဲပှၤတၢ်ဆှၢခီၣ်ထံးဝဲန့ၣ်, ဒီးနီၢ်စုမုၣ်ဖိန့ၣ် အဝဲစံးဘျုးစံးဖှိၣ်ဝဲဒၣ်ဒီး စီၤကပ့ၤဖိသ့ၣ်တဖၣ်န့ၣ် မၤဘျါက့ၤန့ၢ်အခီၣ်ဒ် ခီၣ်မတၤဝံၤလီၤဘျီန့ၣ်န့ၣ် အဝဲစီၤကပ့ၤဖိတဖၣ်တဲဝဲနီၢ်စုမုၣ်ဖိ, နၤတဂၤအံၤ နဒိၣ်တၢ်ဂ့ၤဒိၣ်တၢ်ဝါ နတဟံးတဝါနီတဘျီလၢၤဘၣ်. ခဲကဲန့ၣ်န့ၣ် ပကစးန့ၢ်နၤနဝၤလီၤ, နမၤတမၤဘၣ်ဆိယၤန့ၣ်မး, ဝံၤလီၤတဘျီ အဝဲသ့ၣ်ကစးန့ၢ်ဒီးမတၤလဲၣ် ယၤတိၢ်ဒီးတၢ်ဒူၣ်အံၤဒီးယၤ လီၤပျံၤလီၤဖုးလီၤသးဘၣ်အၢလၢယဂီၢ်လီၤ. စးန့ၢ်ကွၢ်ယၤလၢအဒိၣ်တၢ်မ့ၢ်ဂ့ၤဂ့ၤန့ၣ်လီၤနီၤ. ဖဲန့ၣ်န့ၣ်န့ၣ် အဝဲစီၤကပ့ၤ ဟါမၢ်ဝံၤလီၤတဘျီ ဟဲက့ၤယူၤလီၤဒီးတဝီလီၤပာ်ဝဲဒၣ်ဒီး စီၤကပ့ၤစီၤပၤဖိခွါန့ၣ်လီၤ. စီၤကပ့ၤစီၤပၤဖိခွါဟဲထံၣ်ထီၣ်ဝဲဒၣ်နီၢ်စုမုၣ်ဖိတဘျီ ကွၢ်ဝဲလၢလီၤကွံနီၢ်စုမုၣ်ဖိနာ်က့ အဲၣ်ဘၣ်ဝဲဒၣ် ပှၤစီၤကပ့ၤဖိစီၤပၤဖိဝဲဒိၣ်တၢ်ဂ့ၤမးနီၤ, စီၤပၤဖိဝဲလီၤအဲၣ်ဂ့ၤမးအဃိသတးန့ၣ် အဝဲအဲၣ်ဝဲဒၣ်လီၤ. ဖဲန့ၣ်လီၤတဘျီန့ၣ်န့ၣ် စီၤပၤဖိဝဲန့ၣ်န့ၣ် ဘၣ်တၢ်ကတဲာ်ကတီၤန့ၢ်တၢ်တ့တၢ်ဖျီ တဘျီဃီဖဲန့ၣ်ဝံၤလီၤတဘျီန့ၣ်ယါ စီၤကပ့ၤဖိလၢကဘၣ်ထီၣ်ဆှၢဝဲဒၣ် နီၢ်စုမုၣ်ဖိမ့ၢ်ဂ့ၤ, ဒီးကဘၣ်ထီၣ်ဆှၢဝဲစီၤပၤသ့ၣ်တဖၣ်မ့ၢ်ဂ့ၤ, စီၤပၤဖိခွါသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်ကတဲာ်ကတီၤတၢ်ဖျီမတၤမၤ ready ပာ်ဝဲခဲလၢာ်ခဲဆ့ဒီး နီၢ်စုမုၣ်ဖိန့ၣ် အဝဲသ့ၣ်စိာ်ထီၣ်ဝဲဒၣ်တဘျီဃီလၢ မူဖးဖီဒီးယူၤဒီး သူၣ်ဖှံသးညီ သူၣ်ဝံၣ်သးဆၢဝဲ တၢ်သူၣ်ဝံၣ်သးဆၢလၢတၢ်ဖျီတၢ်သးဝံၣ်သ့ၣ်တဖၣ် ဒီးအဝဲသ့ၣ်န့ၣ် သူၣ်ဖှံသးညီဖဲန့ၣ်ဒီး နီၢ်စုမုၣ်ဖိန့ၣ် အိၣ်မုာ်ဆိးပၢၤဝဲဒၣ်ဒီး အဲၣ်ဘၣ်ဝဲဒၣ်စီၤပၤဖိန့ၣ်လီၤ. ပူဖိဝဲကတၢၢ်ဝဲဒၣ်ဖဲန့ၣ်လီၤ. မ်တၢ်ဆိၣ်ဂ့ၤဘၣ်လၢသုကိးဂၤဒဲးတက့ၢ်. တၢ်ဘျုး.